ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လီၤဆီတခါလၢ Daily News နီၤ, ကွဲးလီၤဝဲဒၣ်လၢလါထီၣ် 15 သီလံ, ဖဲ 15 4 2022 တၢ်ဆၢကတီၢ်မုၢ်နၤခီ 9 နၣ်ရံၣ် 19 ပနံးန့ၣ်လီၤ. အတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ်လၢ India ช็อก สี่หนุ่มรุมโทรมตัวเงินตัวทอง ไทยคลิกดูเล่นในมือถือ တဲဝဲဒၣ်လၢကီၢ်လၤသူကီၢ်တၢ်ကစီၣ်တခါ, မ့ၢ်တၢ်ကစီၣ်တခါလၢ shock တဲဝဲဒၣ်, ပှၤကွၢ်န့ၣ် ပှၤဖုးဘၣ်မးပှၤသးန့ၣ်လီၤ. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဟဲသးဒ်အံၤ, တဲဝဲဒၣ်ပိာ်ခွါလွံၢ်ဂၤ, အဝဲဒၣ်မၤတရီတပါဝဲဒၣ် တရံးတဘိတဲဝဲဒၣ် သုကနၣ်တကမၣ်ဘၣ် တရံး, တရံး, အလီၤဂာ်ဒ်သိးတခိးမး တၢ်မတၤဒိၣ်နီၢ်တခိး တမ့ၢ်ကမၣ်က့ဘၣ်, မၤတရီတပါဝဲဒၣ်တရံးတဘိန့ၣ် တဲဝဲဝံၤဘျီန့ၣ်ဒီး ဒိကွၢ်ဝဲဒၣ်လၢအ phone ပူၤန့ၣ် တဲဝဲဒၣ် ပာ်ဃာ်ဝဲဒၣ်တၢ်သ့ၣ်နီၣ်, တၢ်အံၤ တၢ်လၢတၢ်ပိာ်ခွါတၢ်ချီၣ်မ့ၢ်တၢ်တၢ်ကိးကတုၤယနၤနီၤ, ဘၣ်ကိၢ်ဘၣ်ဂီၤဒီးတၢ်တရံးမ့ၢ်တၢ်မ့ၢ်တဲလိၤတၢ် တလီၤသူၣ်တလီၤသးဘၣ်အံၤ, တၢ်ဟးလ့ၣ်ပျ့ၤညဲးညဲးညဲးကလးလၢပှၢ်ပူၤ ဟးအီၣ်တၢ်အုၣ်တၢ်ကျၣ်ကျးဒၣ်အါ, နဘီၣ်ကိာ်ပူၤန့ၣ်ဘၣ်ဘျီ ထံကမါညၣ်ကမါဒိၣ်န့ၣ် အိၣ်ဒီဒူၣ်ဒီထၢညါ, မ့မ့ၢ်လၢကီၢ်လၤသူကီၢ်ဒုးတၢ်ဘၣ်တမုာ်ဘၣ်တဲဝဲဒၣ်, အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ခိၣ်တီဖီလာ်န့ၣ် တဲဝဲလၢ online အပူၤန့ၣ် တဲဝဲဒၣ်ဘၣ်တၢ် share သကိးဝဲကီၢ်လၤသူခွါ India မ့ၢ်နီၤ, ကီၢ်လၤသူခွါလွံၢ်ဂၤ အဝဲလဲၤနုာ်လီၤဟုၣ်ဝဲဒၣ်လၢ National Park တခါ, ကိးဝဲဒၣ်မံၤလၢ Chandoli, Chandoli National Park, ဝံၤဘျီန့ၣ်ဒီး တဲဝဲဒၣ်ခီဖျိလၢလဲၤနုာ်လီၤဟုၣ်ဝဲဒၣ်အဃိသတးဒီးန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အတၢ်ဖီၣ်အချုး တၢ်ဖီၣ်အချုးဝံၤဘျီန့ၣ် အဝဲဒၣ် တၢ်ပဖီၣ်နၤချုးဒုးလီၤတံၢ်လီၤ, ပှၤကဘၣ်သံကွၢ်သမံသမိးနၤ, ဝံၤဘျီန့ၣ် ပှၤလဲၤဃ့ကွၢ်ဝဲဒၣ်လၢအ phone, လဲၤဃ့ကွၢ်လၢအ phone ဒီး တိခိၣ်န့ၣ် အဝဲဒၣ်ပှၤ National Park ပှၤဘၣ်မူဘၣ်ဒါသ့ၣ်ပှၢ်သ့ၣ်တဖၣ်န့ၣ်ဒီး တဆိကမိၣ်တၢ်နီတမံၤက့ဘၣ်, ကဆိကမိၣ်ဝဲဒၣ်ထဲလၢ ဟဲနုာ်လီၤဟုၣ်ဝဲဒၣ်လၢ National Park အတၢ်ပၢပူၤလီၤ တဲဝဲ, တုၤမ့ၢ်လၢဃိးကွၢ်ဝဲဒၣ်အ phone ဘျီဒီး ဖယါသးယံၤ တဲဝဲဒၣ်, ဒိဃာ်ဝဲဒၣ် video တခါန့ၣ်ဒီး လွံၢ်ဂၤန့ၣ် ကနိလဲၤလိဝဲဒၣ်တရံးတဘိန့ၣ်, မ့ၢ်အမိၢ်မ့ၢ်အဖါဒုးတဲတဘၣ်ဘၣ် တရံးတဘိန့ၣ်, ကနိကနိဝဲဒၣ်, ဒီးတုၤမ့ၢ်လၢပှၤထံၣ်နတၢ်ဂီၤကန့ၣ်ဘျီန့ၣ်ဒီး အဝဲအတၢ်ကမၣ်ထီၣ်ဝဲဒၣ်ဆိဆိယၤဒီး တၢ်ကမၣ်ထီၣ်န့ၣ် ယိၤကွဲးဝဲဒၣ်ဒ်အံၤ ซึ่งถือเป็นการก่ออาชญากรรมที่น่ารังเกียจ တဲဝဲဒၣ်လၢမ့ၢ်တၢ်မၤတရီတပါတခါလၢအလီၤသးဘၣ်အၢဒိၣ်မး တဲဝဲ, ภายหลังถูกคุมขังได้ 7 วัน ก็ได้รับการประกันตัวออกมา တဲဝဲဒၣ်တၢ်ကစီၣ်ခိၣ်တီဖီလာ်န့ၣ် တဲဝဲတၢ်လွံၢ်ဂၤန့ၣ် ပှၤပျိးအီၤလၢအဝဲဒၣ်ထံၣ်တိပူၤန့ၣ် 7 သီ direct ဝံၤဘျီန့ၣ်ဒီး အစံးထီၣ်ဘၣ်က့ၤ တဲဝဲဒၣ်ဒ်န့ၣ်, အဝဲန့ၣ် တရံး ဟ့ၣ်အီၤတၢ်ကမၣ် တရံးလၢတရံးအဃိ အဝဲဒၣ်ဘၣ်ထံးဝဲဒၣ်ဒီးတၢ်ကမၣ်တခါန့ၣ် ကးကးန့ၣ်လီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢကဲထီၣ်မးတၢ်ဂ့ၢ်တၢ်ကျိၤတခါလၢပှၤပဲာ်ထံနီၤဖးပှၤ တဲသကိးဝဲဒၣ်ပြးပြးကလး လၢ online အပူၤ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးလၢလီၤဖုသံပျီၢ်ဂီၤတခါ လၢကီၢ်လၤသူအကီၢ်ပူၤ ဘၣ်မနုၤအဃိသတးလဲၣ် တဲဝဲဒၣ်လၢ ကီၢ်လၤသူကီၢ်အတၢ်ကစီၣ်သန့တဘျုးခါညါ ပာ်ဖျါထီၣ်ဝဲဒၣ်လၢ တၢ်ပိာ်ခွါလွံၢ်ဂၤအံၤန့ၣ် ဘၣ်တၢ်ဖီၣ်အီၤအတၢ်ကမၣ်န့ၣ် မ့ၢ်ဝဲဒၣ်လၢ မၤတရီတပါဝဲဒၣ်တရံး လၢတၢ်လီၢ်န့ၣ် ကိးဝဲဒၣ်လၢ เขตอนุรักษ์เสือ လၢအဝဲဒၣ်ပှၤကဟုကယာ်ဃာ်ဝဲဒၣ် ဘီၣ်သိၣ်အလီၢ်တတီၤ, တၢ်လၢ National Park န့ၣ် ကအိၣ်ဝဲဒၣ် အါမံၤအါမျိုးနီၤ, National Park ဘၣ်ဃးခါန့ၣ် ဘၣ်ထွဲဘၣ်ဃးလိာ်သးဒီး အဝဲဒၣ်သ့ၣ်ဖီလၢ အဟးဃုကီသ့ၣ်တဖၣ် ဘၣ်တၢ်ကဟုကယာ်က့ၤဝဲဘၣ်တတီၤန့ၣ်ဒီး ဒ်အံၤလီၤ, လၢထိၣ်ဝဲ ဘၣ်ဆၣ်နာ်က့တၢ်တခါအံၤန့ၣ် လၢဘီၣ်သိၣ်တဲဝဲဒၣ်, လၢတၢ်လီၢ်န့ၣ် အဝဲ state န့ၣ် ကိးဝဲဒၣ်လၢ မဟာရထရ ကိးဝဲဒၣ်ဒ်န့ၣ် မဟာရထရ, ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢတဲဝဲတၢ်ပိာ်ခွါလွံၢ်ဂၤန့ၣ် ဘၣ်တၢ်ဖီၣ်အီၤ ဖဲအသူဝဲသ့ၣ်တဖၣ်န့ၣ် လဲၤနုာ်လီၤဟုၣ်ဝဲဒၣ်လၢ National Park Chandoli တခါအံၤ တဲဝဲဒၣ်, ဒီးမ့ၢ်စ့ၢ်ကီးဝဲဒၣ်တၢ်ကဟုကယာ်ဝဲ ဘီၣ်သိၣ်သ့ၣ်တဖၣ်အစၢၤအသွဲၣ်အလီၢ်န့ၣ်လီၤ. ဒီးဖဲန့ၣ်န့ၣ်ဒီး အဝဲဒၣ်ပှၤဖီၣ်အီၤချုးဒီးကျိတဆိတဲဝဲဒၣ်, ကျိတဆိန့ၣ်ဒီးဘၣ်တၢ်နာ်ဝဲဒၣ်လၢပှၤလွံၢ်ဂၤအံၤန့ၣ် ကလဲၤဃုခးအီၣ်တၢ်တမံၤမံၤ, ကလဲၤဃုခးအီၣ်တၢ်တမံၤမံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဖဲလၢ ပှၤဘၣ်မူဘၣ်ဒါသ့ၣ်တဖၣ် သံကွၢ် သမံသမိးဝဲဒၣ်တၢ်လွံၢ်ဂၤအံၤန့ၣ် အခီပညီအတၢ်ကမၣ်န့ၣ်ဒီး ပှၤမ့ၢ်တထံၣ်ချုး video တခါဘၣ်န့ၣ် ယဆိကမိၣ်သးလၢအတၢ်ကမၣ်န့ၣ် ကအိၣ်ဝဲထဲခံခါလီၤ. လဲၤနုာ်လီၤဟုၣ်တခါဝံၤဘျီန့ၣ်ဒီး အဝဲဒၣ်လဲၤကၠီၣ်ဒီးကျိတခါ အတၢ်ကမၣ်န့ၣ် ကအိၣ်ဒၣ်တၢ်ထဲခံခါန့ၣ်လီၤ တဲဝဲ. ဘၣ်ဆၣ်သနာ်က့ဒီးန့ၣ်ဒီး အဝဲပှၤဘၣ်မူဘၣ်ဒါနီၤ သ့ၣ်ပှၢ်ကစူၤကစၢ်သ့ၣ်တဖၣ်န့ၣ်ဒီး အိၣ်ဃူဝဲဒၣ်တသ့က့ဘၣ် လဲၤဃ့ကွၢ်ဝဲဒၣ်လၢအ telephone ပူၤဒီး ဃ့ကွၢ်ဝဲဒၣ်ဘျီဒီး ပထံၣ်ဝဲဒၣ်တၢ် jackpot န့ၣ်နီၤ လၢ video တခါ လၢတဲဝဲဒၣ်လွံၢ်ဂၤန့ၣ်ဒုး ကနိလဲၤလိာ်ဝဲဒၣ်တရ့တဘိန့ၣ်ဒုး နီၤ ဆဲးထူဝဲဒၣ် မ့ၢ်မၤသးဒ်လဲၣ်ဒုး ယဆိကမိၣ်သးယကနၣ် ယဘံၣ်လီၤမဲာ် ယတယာ်ကွၢ်ဘၣ်ဒီး အဖျါတအဲၣ်ဃံဘၣ်ယၤဒိၣ်ဒိၣ်ဝဲ အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်လၢပှၤကညီမျိုးအံၤနီၤ တၢ်ကိးက့ၤနၤ အိၣ်ဘူးဒီးဆွံဒီးဆွံဘၣ် တဘၣ်တၢ်မုာ် အဝဲဒၣ်အိၣ်ဘူးဒီးဆီဆီနာ်က့န့ၣ် ပှၤမၤတရီတပါဝဲဒံး ပှၤလၢအမၤဘၣ်ဝဲသ့ၣ်တဖၣ်န့ၣ် ပှၢ်ပတြၢၤအီၣ်အုးဝဲဒၣ်ဂ့ၤမး တဲဝဲဒၣ် မုာ်သံမုာ်သိကီးလီၤ တဲဝဲ မ့ၢ်တၢ်တခါန့ၣ်ဒုး ပှၤယကနၣ်တဘၣ်နီတစဲးဘၣ်နီၤ အအံၤတခါဒီးတၢ်တရ့အပှၤတဂၤ ဒီးတရ့ဒီးတၢ်မတဂၤလဲၣ် ကဆိကမိၣ်ဆိကမးလၢ ပှၤကလဲၤမၤတရီတပါဝဲဒ်န့ၣ် အဃိသတးဒီးန့ၣ် မၤတဘၣ်ဘၣ်တၢ်လၢပှၤကညီမိၢ်အံၤနီၤ ဝံၤဘျီန့ၣ်ဒီး တဲဝဲဒၣ်တၢ်လွံၢ်ဂၤအံၤ တုၤမ့ၢ်လၢပှၤထံၣ်ဝဲဒၣ်အ video လၢအဝဲဒၣ် မၤတရီတပါဘၣ်ကၠီဝဲဒၣ် မ့ၢ်မၤဝဲဒၣ် ဒ်န့ၣ်အဃိသတးန့ၣ်ဒီး အဝဲဒၣ်ကဲဘၣ်တၢ်လၢအလီၤဖုးသံပျီၢ်ဂီၤလၢပှၤလၢအထံၣ်ဘၣ်တၢ်သ့ၣ်တဖၣ်န့ၣ် တဲဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ်မး ယိၤတဲဝဲဒၣ်လၢ ซึ่งถือเป็นการทำร้ายสัตว์ป่า และก่ออาชญากรรมที่น่ารังเกียจ တဲဝဲ အဝဲအံၤန့ၣ် တဲဝဲဒၣ် မ့ၢ်တၢ် မၤဘၣ်ဒိဘၣ်ထံးဝဲဒၣ် ဆၣ်ဖိကီၢ်ဖိ ဝံၤဘျီန့ၣ် တဲဝဲဒၣ် မ့ၢ်တၢ်မၤတခါလၢအလီၤသးဘၣ်အၢဒိၣ်မးန့ၣ်လီၤ. ဝံၤဘျီန့ၣ် ယိၤကွဲးဝဲဒၣ်ဒ်အံၤ นอกจากนี้ ยังพบว่าทั้งหมดได้ล่าสัตว์ป่าอื่นๆ ด้วย เช่น ได้ล่าสัตว์ป่าอื่นๆ ด้วย တဲဝဲဒၣ် ပှၤလွံၢ်ဂၤအံၤန့ၣ်ဒီး အတၢ်ကမၣ်လၢအဂၤန့ၣ် အါထီၣ်ဒံးနၤဧၢ တဲဝဲဒၣ်လၢအဝဲ လဲၤနုာ်လီၤဝဲဒၣ် လၢ National Park တခါအံၤန့ၣ် တဲဝဲဒၣ်လၢ အဝဲဟးခးဃုာ်စ့ၢ်ကီးဒီးတၢ်ဖိတၢ်ဃၢ်ဒ်အမ့ၢ်ဝဲဒၣ် ပဒဲ တဲဝဲဒၣ် ယိၤဟီၣ် ဝံၤဘျီန့ၣ်ဒီးတၤဟိတကလုာ်လၢ အအိၣ်တ့ၢ်စှၤ ယိၤကိးဝဲဒၣ်လၢ ကကၠိၤဂၤ ဝံၤဘျီန့ၣ်ဒီး အဝဲဒၣ်ဒီးသူၣ်စ့ၢ်ကီး အဃိသတးဒီးန့ၣ်ဒီး အဝဲလဲၤဃုခးအီၣ်ဝဲဒၣ်တၢ်သ့ၣ်တဖၣ်န့ၣ်စ့ၢ်ကီး အဝံၤဘျီန့ၣ်ဒီး တဲဝဲဒၣ်အဝဲန့ၣ် တဲဝဲမ့ၢ်ဝဲဒၣ်တၢ်မၤကမၣ်ဝဲဒၣ် ဘၣ်ထွဲဘၣ်ဃးလိာ်သးဒီး သ့ၣ်ပှၢ်ဝၣ်ပှၢ်အတၢ်သိၣ်တၢ်သီသ့ၣ်တဖၣ် အဘၣ်ထွဲလိာ်သးဒီးဆၣ်ဖိကီၢ်ဖိ လၢအိၣ်လၢသ့ၣ်ပှၢ်အတၢ်ပၢပူၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢ နပှၤလွံၢ်ဂၤအံၤန့ၣ်ဒီး တုၤမ့ၢ်လၢ ဘၣ်တၢ်ထံၣ်န့ၢ်ဝဲဒၣ်အတၢ်အုၣ်သးအတၢ်ကမူးတၢ်ကမၣ်ဒ်အံၤတဘျီန့ၣ် ဘၣ်တၢ်ဆှၢဒီးဖီၣ်အီၤတပျၢ်ဃီ direct ဘၣ်တၢ်ဆှၢအီၤလၢပၢၤကီၢ်အရူန့ၣ်လီၤ. ဒီးဖဲန့ၣ်အဆၢကတီၢ်ခါန့ၣ်ဒီး တၢ်စံၣ်ညီၣ်လီၤဝဲဒၣ်လၢ ပှၤလွံၢ်ဂၤအဖီခိၣ်အံၤန့ၣ် လၢကဘၣ်လီၤဝဲဒၣ်လၢ ဃိာ်ပူၤ ဝံသးစူၤ တမ့ၢ်လီၤဘၣ်လၢဃိာ်ပူၤဘၣ် အိၣ်ဘၣ်ဝဲဒၣ်လၢဃိာ်ပူၤ 7 သီ ဝံၤဘျီန့ၣ်ဒီး ဘၣ်တၢ်ပၢးထူၣ်ဖျဲးထီၣ်ကွံာ်အီၤန့ၣ်လီၤ. အဃိသတးန့ၣ် တဲဝဲဒၣ် ပှၤလွံၢ်ဂၤအံၤန့ၣ် တုၤမ့ၢ်လၢဘၣ်တၢ်ပၢးထီၣ်ကနၤဘျီန့ၣ် တၢ်ကမၣ်န့ၣ် တကတၢၢ်ဒံးဘၣ်. အခီပညီန့ၣ်ဒီး ဒ်သိးဒီး ပၢၤကီၢ်နဲၣ်လီၤနၤအသိးန့ၣ် နကဘၣ်ဟဲပာ်ဖျါထီၣ်နသးန့ၣ်လီၤ. အခီပညီန့ၣ်ဒီး ပှၤမ့ၢ်မၢဟဲပာ်ဖျါထီၣ်သးတနွံတဘျီဒီး နဘၣ်လဲၤလၢပၢၤကီၢ်ရူတနွံတဘျီ, မ့မ့ၢ်တလါတဘျီဒီး နဘၣ်လဲၤတလါတဘျီ. အဃိသတးဒီးန့ၣ်ဒီး အဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤပိာ်ခွါလွံၢ်ဂၤ လၢတကနၣ်တၢ်သိၣ်တၢ်သီဘၣ်န့ၣ် ဘၣ်ဒၣ်လီၤ. တၢ်သိၣ်တၢ်သီန့ၣ်လၢ အနဲၣ်လီၤဝဲဒၣ်လၢဆၣ်ဖိကီၢ်ဖိန့ၣ် မ့ၢ်အိၣ်လၢ National Park န့ၣ် နလဲၤခးအီၣ်တန့ၢ်ဘၣ်, နလဲၤဝဲနုာ်တန့ၢ်ဘၣ်, လဲၤကၠီၤဃုာ်ဒီးကျိဒီးဝၣ်, ဟးခးဃုာ်ဒီးတၢ်ဖိတၢ်လံၤပဒဲ ယိၤဟီၣ်တၤဟိ ဒီးသူၣ်သ့ၣ်တဖၣ် ဝံၤဘျီန့ၣ် တကးဒံးဘၣ် တၢ်လၢအဒိၣ်ကတၢၢ်န့ၣ် အဝဲဒၣ်လဲၤမၤတရီတပါ တပျုာ်ထုးဝဲဒၣ်တရ့တဘိန့ၣ် မ့ၢ်တရံးဒီး ယဆိကမိၣ်သးလၢ တမ့ၢ်တၢ်ဘၣ်မုာ်ဘၣ် တၢ်တကျၢၤပျုၤကျၢၤစှၤလိာ်သးဘၣ်, တၢ်တမ့ၢ်အဝဲ nation ဒီး မ့မ့ၢ်လၢပှၤကညီဒီး တၢ်မုာ်ဘၣ်ကိးမံၤဒဲးလဲၣ်, မ့မ့ၢ်တၢ်ပူၤတဘၣ်လီၤ, တၢ်တခါန့ၣ် တၢ်ကီန့ၣ်, okay အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်တခါ လၢ အလီၤဆိကမိၣ်က့ၤ လၢအကဲထီၣ်ဝဲဒၣ်သးလၢကီၤလၤသူကီၢ် Daily News ပာ်ဖျါထီၣ်ဝဲဒၣ်ဒီး ယဟဲဒုးသ့ၣ်ညါကဒါက့ၤ တမူတကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ဒုးသ့ၣ်ညါဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.